လၢက့ၤဒီနံၤညါအံၤ, လဲၤဃုအီၣ်ကုာ်ဘျဲၣ်ဖျၢၣ်, ဟူးထီၣ်လၢမုၢ်ဃ့ၢ်လီၤ ပှၤသ့ၣ်ညါဘၣ် မ့ၢ်လဲၤဘၣ်ပာ်လီၢ် မ့ၢ်ပာ်လဲၤဘၣ်အလီၢ်သ့ၣ်ညါလၢၤဘၣ်လီၤ. ကဲ ပလဲၤတိၢ်လီၤသးလၢကုာ်ဘျဲၣ်ခီၣ်ထံးလီၤ. ဒီပုၢ်ဝဲၢ်အံၤ နကွၢ်သ့ၣ် ဟးလဲၤလိၣ်တၢ်ဂ့ၤဘၣ်လံ ထံၣ်အီၣ်ကုာ်ဘျဲၣ်နီတဘိနီတဘိဘၣ်အံၤ, လဲၤလဲၤလၢဘၣ်လီၤကစၢ်လီၤနီၤ လီၤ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 . ဒီပုၢ်ဝဲၢ်သ့ၣ်, တၢ်တဘျီမးက့ၤက့ၤဧါ က့ၤက့ၤအီၣ်ပသ့ၣ်ညါနီၤ ဘၣ်ပျးဒီးဝဲသ့ၣ်, ပျီလီၤဒီးန့ၣ်, ဘၣ်စရီလဲၤလဲၤ တီၢ်သ့ၣ်, အကနၣ်အ့ၣ်ကၢ်, ဝဲန့ၣ်ဒၣ်မၤနဒီသ့ၣ် နဃဲဘ့ၣ်တူ, နတၢ်နဃဲခူ, ဒီးဖုအဖုဘၣ်သ့ၣ်ညါဒီသူဝံၤ, ထီတလဲၤနီၤ, ထီတလဲၤ, တၢ်ဝဲကထီလဲၤကဲဘၣ်, အခံမ့ၢ်, ဝဲကၢ်ဒီးထီတလဲၤက့တၢ်လီၤ, တမ့ၢ်န့ၣ်လၢ, တၢ်လၢကွဲဒ်ထီတလဲၤဘၣ်နီၤ, တၢ်မ့ၢ်တၢ်လၢကွဲဒီး တၢ်လၢကွဲဒ်ထီတလဲၤကဲဝဲ, မၤတၢ်ခးထီတလဲၤဒ်အံၤ, ဘၣ်ဒီး, မ့ၢ်တၢ်ခံခီ, ဝဲတၢ်ဘ့ၣ်ခံနာ်က့ အတနိမါနီၤ, နတၢ်ဘ့ၣ်အတနိမါဘၣ်, ဘၣ်ကတၢ်လီၤ, ယနၤလၢၤဘၣ်, နၤလၢၤဘၣ်, ဝဲ, ယပာ်လီၤနၤကလီၤတၢ်မ့ၢ်စ့ၢ်, ယထံၣ်အိၣ်လံ တနံၤက့, ဘၣ်, နကဲန့ၣ်တထံၣ်ဘၣ်, နမၤက့ၤယဲ ပြံပြံ, နအိၣ်တၢ်, ပြံပြံဘၣ်, ဘၣ်တၢ်တၢ်ဂ့ၤတၢ်ဂ့ၤဘၣ်ထံထံဖးစၢၤ, အိၣ်အီၣ်, နဂၤဂၤကဘၣ်အိၣ်, အိၣ်လံဘၣ်, အိၣ်လံ, အိၣ်ဖးတီ, အိၣ်လံ, အံၤဆၢလီၤန့ၣ်, ယွၤဂ့ၤ ဘၣ်ခု, ဘၣ်ခုယၤ နအိၣ်တအိၣ်စ့ၢ်လၢ, အဖဲအိၣ်တၢ်တီၤ, ခံန့ၣ် သ့ၣ်ညါမ့ၢ်ဧါ မ့ၢ်ဧါ ဘၣ်ညါလၢလီၤဃုယၤအံၤ, ပူၤတဖျိလိာ်တဝဲ, အိၣ်ဒံးတီဒံး ဘၣ် မ့မ့ၢ်ရူ, လ့ၣ်လိၣ်ယဲ, ထံမ့ၢ်ထံနၤ, အိၣ်လၢခါလၢဘၣ် ဒိ, ဝဲ, က့ၤဃ့တက့ၤဃ့, အိၣ်မးသးဘိလွံၢ်ဘိလီၤဝဲဒၣ်, ဒီပုၢ်ဝဲၢ်အံၤ, က့ၤဃ့တမီအံၤ, အအိၣ်စှၤလၢလၢညါဝဲတဘိ, လွံၢ်ဘိ, ယဲၢ် ဃံ, နံၤ အၢ ဒွးတဘၣ်, နံၤ, ပိာ်ခွံ, ပှၤတၢ်အိၣ်ဘိ 30 ဂၤ, အဟးဝံၤလဲၣ်ဒီး, နပျိကဲန့ၣ် ပှၤကိၢ်ကွံာ်လီၤနၤတမး, အအိၣ်, အိၣ်ခံခံလၢခံဘိနီၤ ဒီပုၢ်ဝဲၢ်သ့ၣ်, ထီၣ်က့ၤညါဘၣ်ညါလီၢ်ဒီး ကိးမုၢ်လဲၤလိ ကိးမုၢ်တဲဝဲ အိၣ်မ့ၢ်အါနီၤလိာ်သး, ဘၣ်နီၤလိာ်သးတဂၤ 10 လၢတဘိနီၤ, မ့ၢ်ယၤကိးမုၢ်, မ့ၢ်လံဖိဒိၣ်, အိၣ်ဆၣ်ကီၢ်ဆၣ်မုၢ်ထံဘၣ်ခွဲး, ဘၣ်ခွဲး ဘၣ်ခွဲး မုၢ်ကဘဲတၢ်ဒ်ဒ်, စးတိၢ်စးတိၢ်န့ၣ်, စးတိၢ်စးတိၢ်န့ၣ်, မုၢ်လၢကလီမုၢ်ဝဲ, ယတၢ်န့ၣ် ကမၣ်ကၠီ, လၢန့ၣ် ကိးမုၢ်တခွဲးဘၣ် ခိၣ်သၣ်ဖျိး, ကိးမုၢ်တခုဝဲလၢက့နီၤ, ခိၣ်သၣ်ဖျိးဝဲပှၤသ့ၣ်, ဟဲဖျါလၢကိးမုၢ်န့ၣ်, ကိးမုၢ်ဘၣ်ဒီးယၤဂၤဘၣ်ဒီး မ့မ့ၢ်တၢ်မ့ၢ်ပတဲဒၣ်နၢ်ဂၤ, ကသူဘၣ်ယဲယဲန့ၣ် ဘၣ်ခွဲး, တၢ်တိၢ်စးတိၢ်န့ၣ် ဝဲန့ၣ်မုၢ်ကသူဒၣ်ခံခံတိၢ်နီၤ, တၢ်ဘၣ်ဘၣ်ဒ် မတိၢ်နီၢ်ကန့ၣ်, မထိၣ်တဲာ်န့ၣ်, မ့မ့ၢ်တၢ်စဲးလီၤနီၤ, မတိၢ် လၢကကါဝဲယငါလဲၣ်, ဘၣ်ကွၢ်နးနးယဲဒၣ်ဒုး, အိၣ်, ဘၣ်ဘၣ်ဖှီၣ် ဘၣ်ပှၢ်အိၣ်ဖးကွၢ်ကွၢ် အိၣ်ဖးကွၢ်ကွၢ်ဒီး, ထဲထီၣ်ကွၢ်ကွၢ်, ထဲထီၣ်ကွၢ်ကွၢ်ကွၢ်, အိၣ်ဖးလၢ အိၣ်ဖးကွၢ်ကွၢ်ဒီးလဲၣ်, ယဟဲခူၣ်ဝဲဒၣ်လီၢ်ဒီး ဟဲခူၣ်က့ၤလၢပလီၢ်လၢန့ၣ်, နကဘၣ်လီၤဂာ်ယၤ, နကဘၣ်လီၤဂာ်ယၤ ဆိကမိၣ်ဒၣ်တၢ် ဆိကမိၣ်ဒၣ်တၢ်ထီလံ, နကွၢ်ဘၣ်ဒီးတၢ်ပလီၢ်ဂၤအံၤ ထီၣ်ထီၣ်ထီၣ်, အိၣ်ဒၣ်ဖိမုၣ်နီၢ်က့ၤ, အဝဲ အခိၣ်န့ၣ် အဝဲတီလီၤလၢအဒဲအံၤ ကွၢ်ဟဲထီၣ်ဖံးအီၣ်ဒီးဒုနီၤ, အခီၣ်ကလၢာ်ဒံးဘၣ် အိၣ်ဒၣ်တၢ်ကလၢာ်လီၤအံၤ, လၢဒီဒုဝဲဘၣ်, ကွၢ်ဟဲထီၣ်အိၣ်ဒီဒုလၢ အပူၤဘၣ်လၢ ကိးတဘၣ်, ဒီး ဟဲဘၣ်လၢတလိၤဘၣ်အံၤ, ဟဲတန့ၢ်အကုဘျဲၣ်လိၣ်, ဟဲထီၣ်တန့ၢ်, အဘၣ်ခိၣ်အလဲၤလဲၤလီၤပျဲ, ကုဘျဲၣ်လိၣ်ထဲတန့ၢ်ဘၣ် ဘၣ်ခိၣ်လဲၤလဲၤလီၤ, ထံၣ်လၢခိၣ်ဖျါချုးပာ်ခံဘၣ် န့ၣ်, ဝဲကးလံဖျၢၣ်န့ၣ်, ဟဲတၢ်ဘၣ်န့ၣ်ပှၤလီၢ်လဲၤလဲၤလီၤအံၤ, ပှၤသ့ၣ်ညါဘၣ်, အဲၣ်ဝဲဒုး အဲၣ်ဝဲဘၣ်ပှၤလီၢ် ယသ့ၣ်ညါဘၣ်, ယအဲၣ်ဘၣ်ပှၤလီၢ်ကးကး, အဲၣ်ဘၣ်ဝဲလၢစီၤစံဒုန့ၣ် အဲၣ်ဝဲဘၣ်ပှၤလီၢ် ထဲအကုဘျဲၣ်ဘၣ်ပှၤလီၢ်ဝံၤ, တဲလၢတဂ့ၤလီၤ, ယၤတၢ်ဘူၣ်ဒိၣ်န့ၣ်, တၢ်ကဲတၢ်ဘူၣ်ကဲကယီကဲမ့ၢ် လၢဖိဂၤလၢ ယၤအံၤ, ဘၣ်ပှၤလီၢ် ဘၣ်ခူအီၣ်က့ၤ, ဟဲထီၣ်ဆံတဲနဲၣ်ဆံတနိ ဘၣ်ဖဲးအီၣ်က့ၤခဲလၢာ်လီၤ. ပိာ်မုၣ်ဧၢ, ထံၣ်ညါဒုး, တဂၤဂၤလၢန့ၣ်စံးလဲၤသ့ၣ်ညါဘၣ်ဝဲ, န့ၣ်ဒီးတအါတအါဒီး ကိးမုၣ်ကွၢ်မးအံၤ ဘၣ်တကပၤန့ၣ်, တကပၤသ့ၣ်ညါဘၣ်, နာ်က့အအိၣ်လၢမၤအ့ၤသၣ်နီၤ တအါမး, ဘၣ်ဒီးယတၢ်ဘၣ်ဒီးကစှၤနီၣ်န့ၣ် နတၢ်စဲးမးကပှဲၤသိးသ့ၣ်ညါဘၣ်အံၤ, နတၢ်ဒုးတအါ, ယတၢ်ကစှၤယတၢ်န့ၣ်အိၣ်ဒီးမၤအ့ၤသၣ်ယကိးဘၣ်ဘၣ်န့ၣ်လီၤ. တထံၣ်ညါအံၤ ပကဘၣ်လီၤဖးလီၤ, နကဘၣ်က့ၤကျဲလၢန့ၣ် ယကဘၣ်က့ၤကျဲလၢန့ၣ်, ပယဲလီၤ တက့ၤကွၢ်ထံအီၤ, ဘူၣ်ဘၣ်လဲၣ်, ဒီးအိၣ်ဘၣ်က့ၤဘၣ်ကၢ်ဒီး ယဘၣ်က့ၤမၤလၢန့ၣ်ဒီး, အံၤတမူတကိးသ့ၣ်, ပကတဲအါလၢၤဘၣ်နီၤ, ပကစံးဘျုးက့ၤ တမူတကိး ပုၢ်ဖိဝဲၢ်ဖိ လၢအကွၢ်ပတၢ်ဂီၤမူဒ်န့ၣ်လီၤ. အိၣ်ဆူၣ်အိၣ်ချ့ဘၣ်ဝဲဒီး အဒံၣ်အဖိဖိလံၤ, ဒီးသရၣ်သမါကိးဒံကီး အိၣ်ဆူၣ်အိၣ်ချ့, ပှၤဆိၣ်ဂ့ၤဒၣ်ဝဲဒီးဟံၣ်ဖိဃီဖိကိးဂၤဒဲး, ဘၣ်ဘၣ်.